ဂီၤနံၤဟါနၤလၢပှၤဖိခဲလၢာ်, ဒုးသ့ၣ်ညါသုတၢ်ကစီၣ်တခါ, အဝဲပပှၤကညီမုၣ်လၢအမ့ၢ်ဝဲဒၣ်မးမိနီၤ, မးမိန့ၣ်အိၣ်လၢအီစထြ့လယါ, ဒီးအဝဲမ့ၢ်ပှၤလၢကျဲးစၢးတၢ်ဒီးမၤစၢၤဝဲဒၣ် သုးမုၢ်သံၣ်ဘိ လၢတၢ်လီၢ်အါပူၤလၢသုးက့အါဘ့ၣ်, ဒီးမ့ၢ်ပိာ်မုၣ်တဂၤလၢ အမၤတၢ်ဖျဲးမး မၤတၢ်ဂ့ၤမး, ဒီး နီၢ်ကစၢ်ဒၣ်ဝဲကျဲးစၢးသပှၢ်ပှၢ်ဒီးမၤစၢၤဘၣ်တၢ်အါမးန့ၣ်လီၤ. ဒီးပမ့ၢ်ထိၣ်တြီၤလၢပိာ်မုၣ်အါဂၤအကျါန့ၣ် အဝဲမ့ၢ်ပှၤလၢအဖျိးဆိကတၢၢ်လၢမၤစၢၤတၢ်န့ၣ်လီၤ. ဒီးခဲအံၤန့ၣ် အဝဲဒၣ်မၤစၢၤဝဲဒၣ် သုးခိၣ်အဲၣ်ခွံလၢအမ့ၢ် ဆၣ်ဆီသုးက့ သုးက့ခိၣ်န့ၣ်မး, သုးက့အတၢ်လိၣ်တၢ်လဲၤခဲလၢာ်ဒီး မၤစၢၤဝဲဒၣ်စ့ယိၤအကလီၢ် 10, စ့ယိၤအကလီၢ် 10 န့ၣ် သုးခိၣ်အဲၣ်ခွံလဲၤပှ့ၤဝဲဒၣ်ကျိန့ၢ်ဝဲဒၣ်အခိၣ် 10 ဘျဲၣ်မး, 12 ခိၣ် 13 ခိၣ်နီၤ, အဝဲကျိတခါခါန့ၣ် အပှ့ၤလီၤဆီလီၤ ကျိခဲဒၣ်ပှ့ၤဒိၣ်ရၣ်နီၤ, ဒီးကီၢ်ချၢပှ့ၤန့ၢ်ဒၣ်အခိၣ် 10 ဘျဲၣ်လီၤ.